ဂီၤနံၤဟါနၤလၢအဂ့ၤ ပုၢ်ဖိခဲလၢာ် ဒီပုၢ်ဝဲၢ်သုးမုၢ်သံၣ်ဘိ ခိၣ်နၢ်ခဲလၢာ်ခဲဆ့, ယဒိးဒုးသ့ၣ်ညါသုတၢ်ကစီၣ် တနံၤအံၤတၢ်ကစီၣ်ပာ်ဖျါထီၣ်ဝဲဒၣ် အါမးအဃိသတးဒီး ပခိၣ်ပနၢ်သ့ၣ်တဖၣ်မ့ၢ်ဂ့ၤ, ပသုးမုၢ်သံၣ်ဘိသ့ၣ်တဖၣ်မ့ၢ်ဂ့ၤ, အိၣ်ဒီးတၢ်ပလီၢ်ပဒီသး ဒ်ယပာ်လီၤတ့ၢ်တၢ်ကစီၣ်လၢအပူၤကွံာ်တနီၤ တၢ်ဟ့ၣ်ကူၣ်တနီၤန့ၣ်ဒီး သုမ့ၢ်ဆိကမိၣ်ထံ သုမ့ၢ်မၤထွဲဒီးကမ့ၢ်တၢ်ဂ့ၤလီၤ. ဒီးခဲန့ၣ် တၢ်ကစီၣ်ကိၢ်ကိၢ်လၢၤလၢၤလၢတနံၤညါအံၤန့ၣ် အဝဲ Karen Show တဲလီၤက့ၤ ဒီးလၢ ခေတ်သစ် Media တဲလီၤက့ၤလီၤနီၤ. အဝဲပသုးခိၣ်ဒးဘီန့ၣ် အဝဲကလဲၤထီၣ်ဝဲဒၣ်သုးမီၤစိရိၤ အစခါလၢကိးဒီး 275 စခါ ထးဖးဒိၣ်လၢ မၠးဝတံၣ်အကပၤဖဲန့ၣ်မးနီၤ, သံကၢ်ညီနၢ်ဖဲန့ၣ်မး. အဃိသတးဒီး အဝဲသုးမီၤစိရိၤခဲန့ၣ် မဟါတနံၤ အဝဲ ခေတ်သစ် Media ပာ်ဖျါလၢ သုးမီၤစိရိၤအခိၣ်ခံဂၤတဂၤလၢမ့ၢ်သုးခိၣ်ကျၢၢ်စိမး သုးခိၣ်ကျၢၢ်စိ စိဝ့ၤ, ဒီးအဝဲသုးခိၣ်ကျၢၢ်ဂီၢ်ဂ့ၢ်တဂၤလၢ အကိးဒီးလၢ ထိအီၤဟါ, ဒီးအသုးခိၣ်ကျၢၢ်အပှၤဒိၣ်ထီၣ်ခဲလၢာ်တဘျုးဂၤညါ, ဒီးဟဲအိၣ်ဖှိၣ်ဝဲဒၣ်ဖဲ အဝဲ မီၣ်လမံၤဖးအါဖဲန့ၣ်မးနီၤ. ဒီးလၢဟဲအိၣ်ဖှိၣ်ဝဲဖဲန့ၣ်အဃိသတးန့ၣ် အဝဲကရဲၣ်ကျဲၤဒ်လဲၣ်န့ၣ် ခီဖျိလၢ အဝဲ အသုးရ့ၣ် 275 န့ၣ် ခီဖျိတပျဲလီၤဝဲလၢ တပျဲလီၤဝဲဘၣ်မး, လၢအပူၤကွံာ်စခါန့ၣ်လီၤဂ့ၤတနီၤအဃိသတးဒီး အဝဲခဲအံၤန့ၣ် တပျဲလီၤဝဲဘၣ်အဃိသတးန့ၣ် အဝဲဟဲအိၣ်ဖှိၣ်ဝဲဒၣ်ဒီးခဲအံၤန့ၣ် ဟံး ခီဖျိဆှၢဝဲဒၣ် အဝဲ စ့ၢ်ကီးမး, ဆှၢဒီးသုးစ့ၢ်ကီးသ့ၣ်တဖၣ်လၢ တလီၢ်တတီၤခံတီၤညါနီၤ. ဒီးလၢတၢ်ကစီၣ်ပာ်ဖျါအဃိန့ၣ် လၢမီၣ်လမံၤတပၤစ့ၢ်ကီး အဝဲဆှၢထီၣ်ဝဲ အသုးဒီဒီထၢ ဒီးကါစ့ၢ်ကီးဒီဒီထၢ ဆူအဝဲဖးအါန့ၣ်, ဒီးလၢဖးအါခီန့ၣ် အဝဲ သုး ခီဖျိသုးသးညါကါ ကါဖးဒိၣ်ကါထးလၢ်န့ၣ် ဟဲထီၣ်လၢခဲလၢာ်လၢအခိၣ်လၢ 30 ကပီၤပာ်ညါမးနီၤ. ဒီးလၢသုးကါလၢဟဲတီသုးဖိဒီဒီထၢမး, ဒီး အကဟဲလူၤဝဲဒၣ်စ့ၢ်ကီးလၢအဝဲ မၠးဝတံၣ် လၢသုးခိၣ်ဒးဘီလဲၤထီၣ်ဝဲတၢ်လီၢ်ခဲအံၤန့ၣ်နီၤ. လၢသုးခိၣ်ဒးဘီတၢ်လီၢ်န့ၣ်ခဲအံၤန့ၣ် ခီဖျိကဂုာ်ဝဲဒၣ်လၢတၢ်လီၢ်ဖဲလဲၣ် ဂုာ်ဝဲဒၣ်လၢ လဲၤလူၤဝဲဒၣ်စ့ၢ်ကီးန့ၣ်လၢ ထံကျဲဟဲက့ၤ, ထံကျဲခီဖျိဟဲသ့တကုာ်မး မ့ၢ်န့ၣ်ကဟဲဝဲဒၣ်လၢ ခိကျဲ ဒီးလၢကဘီယူၤဒုးခးကိးမုၢ်နံၤဒဲးလၢဟဲခးလီၤတၢ်တ့ၢ်လီၤဘီမ့ၣ်ပိၢ်သ့ၣ်တဖၣ်မးနီၤ. ဒီးလၢသုးလၢ အဟဲလူၤစ့ၢ်ကီးန့ၣ် တၢ်ထံၣ်ဘၣ်လၢ အဝဲလၢကလီတပၤန့ၣ်မး အဝဲသုး တပ်မ 55 န့ၣ် တပ်မ 55 တပ်မ 55 န့ၣ် အဝဲမံၤဒိၣ်မးနီၤ. မံၤဒိၣ်ဒီးခဲအံၤန့ၣ် ဟဲလီၤအဝဲဒၣ်ဆူ ဖးအါဟဲဒီး အဝဲ သးညါကါထဲးကါသးညါကါဒီး သုးကါဒီဒီထၢဟဲလီၤဘျီန့ၣ် အဝဲအိၣ်ဒီး ကဟဲထီၣ်လူၤဝဲဒၣ် သုးလၢအအိၣ်လၢမၠးဝတံၣ် လၢပှၤကထီၣ်ဒုးဝဲခဲအံၤမးနီၤ. အဃိသတးန့ၣ် အဝဲ တၢ်လၢသုကဘၣ်မၤဂီၤဆိန့ၣ် တိၢ်မ့ၢ်ဂ့ၤ သုဘၣ်မၤဂီၤဆိ, အဝဲဒ်သိးလၢကဘီယူၤပျီမ့ၢ်သုဘၣ်မၤဂီၤဆိ, တၢ်လၢသုမၤဂီၤဆိဘၣ်ဒီး သုဒုးလဲၤလိာ်အဝဲဟဲလၢအလိၤယံၤန့ၣ်မၤတပ့ၤဘၣ်. တၢ်လၢကျဲန့ၣ် အဝဲသ့ၣ်န့ၣ်လၢမၤပံးခါဆၢကဒဲကးန့ၣ် အဝဲမၤဂ့ၤထီၣ်ကျဲကိးပူၤဒဲး, ဒ်သိးဒီးမ့ၢ်မၤဟးဂီၤဝဲဒၣ်တၢ်ထံၣ်လီၤန့ၣ် ဟဲလူၤဝဲဒၣ်လၢကါလုာ်ချုးခံဝဲညီမး. အဃိန့ၣ် ပယီၤန့ၣ်အိၣ်ဒီးတၢ်ကတဲာ်ကတီၤသးထီဘိ မ့ၢ်ဝဲမၤပံးခါဆၢန့ၣ် တမ့ၢ်လၢမၤဝဲလၢ ကလီကလီဘၣ်, မၤပံးခါဆၢန့ၣ်လၢ အဝဲအိၣ်ဒီးတၢ်ကူၣ်တရံးခဲလၢာ်လီၤ. အဝဲမၤပံးခါဆၢလၢညါခီလၢ အဝဲအ့စ့ၣ်တၢ်ဒုးန့ၣ် အဝဲမၤပံးခါဆၢဒီးဟံးန့ၢ်တၢ်ခွဲးတၢ်ယာ်, ဒီးလၢမၤပံးခါဆၢလၢ အဝဲခ့ၣ်ညိၣ်မၤပံးခါဆၢခဲလၢာ်န့ၣ် အဝဲဟံးန့ၢ်တၢ်ခွဲးတၢ်ယာ်ခဲလၢာ်လီၤ. ဒီးပံးခါဆၢတဝီညါအံၤန့ၣ် အဝဲဟံးန့ၢ်ကလီၤအဝဲ မၤဂ့ၤထီၣ်ကျဲမုၢ်ကျဲဘိသ့ၣ်တဖၣ်န့ၣ် ဒီးလီၤဆီလၢသုးက့ယဲၢ်တပၤဒီး အဝဲသ့ၣ်တဟ့ၣ်ဝဲအခွဲးဘၣ်အဃိန့ၣ် အကျဲမုၢ်ကျဲဘိဟဲတဖျိထီၣ်အါဘၣ်ဒီး အဝဲ ကလူၤစ့ၢ်ကီးလၢအဒိၣ်ထီၣ်အလိၤဝဲတန့ၢ်ဘၣ်. မ့မ့ၢ်လၢ ပပျဲခိၣ်အကျဲ ပျဲမၤဂ့ၤကျဲတပၤဒီး ခဲအံၤမ့ၢ်လူၤဝဲဒီးညီမး ဒ်သိး သုးက့ 6 အသုးက့ 7 တပၤန့ၣ်ဟီဒီးမ့ၢ် ပျဲဝဲဒၣ်ဒီးညီလီၤနီၤ. ဒီး ခေတ်သစ် Media ပာ်ဖျါထီၣ်လၢမဟါကလၢ အဝဲ စိဝ့သ့ၣ်ဒီးကရူၢ်သးန့ၣ် ဟဲအိၣ်ဖှိၣ်ဝဲဒၣ်ဖဲ ဖးအါမီၣ်လမံၤဖဲန့ၣ်နီၤ, ဖးအါမီၣ်လမံၤဖဲန့ၣ်န့ၣ် အဝဲ ပှၤ PDF သ့ၣ်တဖၣ်ဒီးကီၢ်သူလ့ၤသ့ၣ်တဖၣ်လဲၤတ့ၢ်လီၤလၢ drone ဃီန့ၣ် အဝဲ သုးခိၣ်သုးနၢ်တၢ်အိၣ်ဖှိၣ်ခဲလၢာ်န့ၣ် ဘၣ်ဒိခဲလၢာ်န့ၣ် အိၣ်ဝဲဒၣ် အဂၤ 30 ဃၣ်ဃၣ်ညါမးနီၤ. ဒီးလၢသုးခိၣ်ကျၢၢ်စိဝ့ဒီးသုးခိၣ်ကျၢၢ်ထိအီၤမ့ၢ် ဘၣ်ဒိကျါပာ်တပာ်တသ့ၣ်ညါဘၣ်. လၢပှၤဘၣ်ဒိ 30 ဘျဲၣ်ကျါန့ၣ် လၢခံန့ၣ် တဲဝဲဒၣ်လၢသံဝဲဒၣ်သၢဂၤ, သံဒီးသၢဂၤဟးလွံၢ်ဂၤ, ဒီးမ့ၢ်ပာ်မတၤတသ့ၣ်တၢ်သ့ၣ်ညါလီၤတံၢ်ဒံးဘၣ်နီၤ. ဒီးလၢအဝဲသ့ၣ်ဟဲအိၣ်ဖှိၣ်န့ၣ် ဒ်သိးဒီး ကဟဲ မၤစၢၤက့ၤဝဲဒၣ်စ့ၢ်ကီးလၢအဝဲ သုးရ့ၣ် 275 လၢ မၠၣ်ဝတံၣ်ကပၤဖဲန့ၣ်မးနီၤ. လၢသုးမီၤစိရိၤမဟါကလၢအဝဲ ဟဲပာ်လီၤကဘီယူၤဟဲအိၣ်ဝဲဒၣ်လၢမဲဆီးတခါန့ၣ်နီၤ ဒ်သိးဒီး ကဟဲဟံးက့ၤဝဲဒၣ်အပှၤလၢအအိၣ်လၢ အဝဲမၠၣ်ဝတံၣ်တပၤန့ၣ်, မၠၣ်ဝတံၣ်တပၤန့ၣ် ပှၤလၢအအိၣ် ခီပညီ ပှၤခီၣ်တံၢ်ခိၣ်ခံအဃိသတးန့ၣ် အဝဲ ကဟဲအိၣ်က့ၤဝဲဒၣ်လၢ က့ၤတီက့ၤဝဲဒၣ်မးနီၤ. နာ်က့ဒီးတၢ်ကဲထီၣ်တကဲထီၣ် တၢ်ကစီၣ်တနီၤပာ်ဖျါလၢကဲဘၣ် တနီၤပာ်ဖျါလၢကဲထီၣ်ဒုးတသ့ၣ်ညါဘၣ်မးနီၤ. ဒီးသုလူၤဃုကွၢ်က့ၤနီၤ. ဒီးခဲအံၤန့ၣ် အဝဲ ခေတ်သစ် Media ပာ်ဖျါတၢ်လၢ မၠၣ်ဝတံၣ်ဟးထီၣ်ကျဲခဲလၢာ်န့ၣ် အဝဲ PDF ဒီး KNLA KTLA ခဲလၢာ်ခဲဆ့န့ၣ် အဝဲသ့ၣ် ပဲာ်ဝဲဒၣ်ကျဲဟးထီၣ်ခဲလၢာ်ခဲဆ့ ကျဲနုာ်လီၤဟးထီၣ်ခဲလၢာ်ခဲဆ့လံနီၤ. အဃိသတးန့ၣ် လီၤဆီဒၣ်တၢ်လၢပယီၤဟီဒီး အဝဲကသူဝဲဒၣ်ထဲကါသးညါကါဒီးသုးအါဂီၢ်အဃိသတးန့ၣ် အဝဲဟဲတုၤဝဲဒၣ်လၢအန့ၣ်မး လၢအဝဲ မီၣ်လမံၤလၢဖးအါတပၤဟဲထီၣ်လၢရူၤရူၤလံနီၤ. ဒီးသုးမုၢ်သံၣ်ဘိသ့ၣ်တဖၣ်ပလီၢ်သုသးတက့ၢ်နီၤ. ဒီးခဲအံၤန့ၣ် ပသ့ၣ်ညါလၢ PDF သ့ၣ်တဖၣ်စ့ၢ်ကီးန့ၣ် အဝဲ မၤကလၢနေပြည်တော်တပၤန့ၣ် လၢတ့ၢ်လီၤမ့ၣ်ပိၢ် လၢနေပြည်တော်ဖဲန့ၣ်ဒီး အဝဲ တၢ်ဟးဂီၤဂီၤအိၣ်စ့ၢ်ကီးဝဲ, အဝဲ PDF သ့ၣ်တဖၣ် တ့ drone လၢကစၢ်လီၤ, ခီပညီတ့ထီၣ် drone လၢကစၢ်လီၤန့ၣ် သူဝဲကဲထီၣ်ကဲထီၣ်ကစီဒီနီၤ. အဃိလၢပကညီကီၢ်စဲၣ်သ့ၣ်တဖၣ်စ့ၢ်ကီး ဆိကမိၣ်လၢ တၢ်တ့ drone နာ်က့ အဝဲသ့ၣ်ကတဲာ်ကတီၤစ့ၢ်ကီး မ်လၢာ်ဘူၣ်လၢာ်စ့, အဃိသတးန့ၣ် ပမ့ၢ်မၤစၢၤအီၤဒီးကသ့စ့ၢ်ကီးလီၤနီၤ. အဝဲ ပတဲလၢခဲ တပတဲအ drone မၤကလၢ နေပြည်တော် ကိးလၢ ထံခံထံဂဲၤအဖှဲးန့ၣ်မးနီၤ, ပတဲအ drone ဒီးလဲၤခးလီၤဝဲဒၣ် အဝဲ နေပြည်တော် ပပၤဖဲန့ၣ်လီၤနီၤ. အဝဲမ့ၢ်တၢ်ကစီၣ်တခါအံၤ, ဒီး ခေတ်သစ် Media ပာ်ဖျါတၢ်လၢ အခဲ တပ်မ 55 နီၤ, ပယီၤသုး တပ်မ 55 န့ၣ် အသုးဟဲထီၣ်ဒီဒူၣ်ဒီထၢနာ်က့ ဆိကမိၣ်ဒ်သိးမဟါကလၢ ပာ်ဖျါတၢ်လၢ အဝဲသ့ၣ်ထဲဝဲဒၣ်သုးအသီအဃိသတးန့ၣ် သုးအသီခဲအံၤတဲဝဲဒၣ်လၢပှၤဖိသၣ်ပာ်အါမးလၢ တပ်မ 55 အပူၤန့ၣ် ဘၣ်မနုၤခဲန့ၣ် အကါမ့ၢ်တစ့ခဲလၢာ်န့ၣ် ကွဲးလီၤလၢ တပ်မ 55 မး 55 အဃိသတးန့ၣ်ခဲန့ၣ် သုးမီၤစိရိၤန့ၣ် ဆိကမိၣ်အဟဲခဲန့ၣ် သုးလၢအသီသ့ၣ်တဖၣ်န့ၣ် ကပာ်ဒီဒူၣ်ဒီထၢမး ဘၣ်မနုၤအသုးလၢအလီၢ်လံၤလၢခီဒီး အဝဲ တၢ်အိၣ်ဒုးအိၣ်နာ်က့ ဘၣ်ပၢၤခိၣ်ပၢၤဝ့ၢ်ဒံး ဘၣ်မနုၤတၢ်ခိၣ်ဝ့ၢ်န့ၣ် ပှၤလၢကဘၣ်ပၢၤဝဲအိၣ်ဒီဒူၣ်ဒီထၢအဃိသတးနီၤ. ဒီးလၢဟဲထီၣ်ခဲ တပ်မ 55 န့ၣ် တဲလၢပှၤဖိသၣ်ပာ်အါမး သုးဖိသၣ်သ့ၣ်တဖၣ်မး ဝံၤလီၤဒီးဆိကမိၣ်ကဒီး တနီၤနီၤပာ်ဖျါလၢ ပှၤလၢအမၤတၢ်တမုာ်တနီၤ ပှၤလၢအသူတၢ်မုာ်တၢ်ပှီၤသ့ၣ်တဖၣ်စ့ၢ်ကီးန့ၣ် မၤတမုာ်လီၤန့ၣ် အဝဲနုာ်လီၤလၢသုးအိၣ်ဒီဒူၣ်ဒီထၢနီၤ. ဒီးအဂၤတမံၤ ပှၤလၢ ပှၤဘၣ်ထီစ့ၢ်ကီး ပှၤဘၣ်တၢ်ကမၣ်ဒီးန့ၣ် ပှၤနုာ်လီၤကဲသုးအိၣ်ဒီဒူၣ်ဒီထၢမး အဃိသတးန့ၣ် လီၤဆီလၢသုးမီၤစိရိၤခဲအံၤန့ၣ် တဲဝဲဒၣ်လၢ တပ်မ 55 ဟဲလီၤန့ၣ် နီၤ ကါခိၣ်အါမး ကါခိၣ်လၢအကယၤမးနီၤ ကါခိၣ်လၢအကယၤန့ၣ် ပှၤကညီအိၣ်လၢအကထိညါ ဒီးခဲန့ၣ်လၢသုးခိၣ်ဒးဘီအိၣ်တၢ်လီၢ်န့ၣ် သုးမီၤစိရိၤဟဲထီၣ်လူၤစ့ၢ်ကီးလၢအကထိလံနာ်က့ဒီး ခဲန့ၣ်ကဟဲအါထီၣ်ဒံးဒီဒူၣ်ဒံး ဒီးထဲကါန့ၣ်ဟဲထီၣ်မးကယဲၢ်ခိၣ်နာ်က့ ခဲအံၤန့ၣ် ကဟဲအါထီၣ်ဒံးဝဲခိၣ် 20 20 ဘျဲၣ်ဒံးမးနီၤ. အဃိသတးန့ၣ် ပဝဲ သုးမုၢ်သံၣ်ဘိ KNLA KTLA KNDO သ့ၣ်တဖၣ်ပလီၢ်သုသး ဒ်သိးမ့ၢ်ဟဲထီၣ်ဒီးမၤအီၤတက့ၢ်. သုမ့မ့ၢ်လၢ ပူၤဆ့သူဒီးအမၤတၢ်မနုၤလဲၣ် ပတနၢ်ပၢၢ်ဘၣ်မး. အဃိသတးဒီး လီၤဆီလၢကညီဖီၣ်စုကဝဲၤသ့ၣ်တဖၣ်န့ၣ် အိၣ်ဒီးတၢ်ဃူတၢ်ဖိးတက့ၢ် မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.